အိၣ်ဆူၣ်အိၣ်ချ့ ထံၣ်လိာ်သးအသီတဘျီ လၢ Karen Knowledge Talk Channel လါ July 9 သီ 2026 လၢကီၢ်တၢ်ကစီၣ်ခံဘိတဘိန့ၣ်လီၤ. ဖဲအံၤန့ၣ် သမူသကိးသ့ၣ် ပကတဲသးဘၣ်ဃးလၢ NATO, Europe, Russia, Ukraine အတၢ်ဂ့ၢ်တၢ်ပိာ်ထွဲန့ၣ်လီၤ. ဒီးကဒုးကနၣ်ဝဲဒၣ်ကီၢ်ခိၣ် Zelensky ကတဲဒၣ်စဲးဖိနီၤ ပမ့ၢ်တဲဒုးမ့ၢ်တၢ်သးခုဖးဒိၣ်ညါလၢပတဆိကမိၣ်ပာ်သးဘၣ်အပူၤန့ၣ်နီၤ အဝဲဒၣ် Putin န့ၣ် မၤ surprise ကဒီးပှၤန့ၣ်လီၤ. ဖဲအံၤန့ၣ် ကနၣ်တစဲးဖိ June alone, nearly 28,000 Russian soldiers were eliminated, and we have video confirmation for every single one of them. The overwhelming majority were struck by drones. And frankly, we take no pride, no pride in this. We are saying it to show what modern war looks like, a war we did not start, but one we are forced to fight in order to defend our country, our people, our children. အဝဲန့ၣ် သမူသကိးသ့ၣ် Zelensky တဲဝဲဘၣ်ဃးလၢ အနီၢ်ကီၢ်န့ၣ် တဲဒၣ်ဖးထီမ့ၢ်နီၤ သနာ်က့ ပကတဲနီၢ်သးလၢ in general ပာ်ဖှိၣ်အံၤကဲန့ၣ် တဲဝဲဒၣ်ကလဲၣ်နီၤ ဖဲမုၢ်ကအုန့ၣ် တလါဒီးတလါန့ၣ် Russia အသုးသံန့ၣ် 28,000 မ့ၢ်တကးဘၣ် 30,000 လၢပျၢၤလၢဖုး သမူသကိးသ့ၣ် ပှၤသးသမူနီၤ Russia အသုးန့ၣ် သံဝဲဒၣ်တလါဒီးတလါန့ၣ် 28,000 ဘၣ်ဘျီဘျီန့ၣ်လၢ 30,000 ညါ သးအိၣ်ဝဲဒၣ်ဒီး video confirmation ကိးဂၤဒဲးဃၣ်ဃၣ်ဝဲ လၢအမၤနီၣ်ဝဲမၤဃါဘၣ်မ့ၢ်ပှဲၤတန့ၢ်ဘၣ်ဒီး လၢအမၤနီၣ်ဝဲတဘၣ်ဝဲတရၢန့ၣ် ကအိၣ်ဒံးဧါသၢ အဝဲန့ၣ်လၢ Zelensky တဲဝဲဒၣ်နီၤ ဘၣ်တဘၣ်တသ့ၣ်ညါဘၣ် နာ်က့လၢအတဲဝဲဒၣ်ဖဲမုၢ်ကအုသုနၢ်ဟူန့ၣ် အဃိသတးန့ၣ်ဒီး သမူသကိးသ့ၣ် ဆိကမိၣ်က့ၤဝဲဒၣ် Russia အသုးမ့ၢ်သံဝဲဒၣ်တလါတလါတမီၢ်မီၢ်န့ၣ် လၢ front line တၢ်ဒုးပျီပူၤန့ၣ် ကမၤဒ်လဲၣ် တၢ်န့ၣ်ပှၤသးသမူ ဘၣ်ဆၣ်သနာ်က့န့ၣ် Zelensky တဲဝဲဒၣ်လၢ တမ့ၢ်တၢ်သးခုလၢပဂီၢ်ဘၣ် ဘၣ်မနုၤဃိဒီးတၢ်ဝဲန့ၣ်ပှၤသးသမူ န့ၣ် ဒိတၢ်ဒိသူၣ်ဒိသးအိၣ်ဒံး ခီပညီန့ၣ် Russia အသုးန့ၣ် သံဝဲဒၣ်ထဲထဲန့ၣ်တမီၢ်န့ၣ် ဒၣ်ကယၢၤသနာ်က့န့ၣ် ပတဲဒ်န့ၣ် တမ့ၢ်လၢပသးခုဘၣ် အသးတခုဘၣ် မၤသံဒုၣ်ဒါနာ်က့ ဘၣ်မနုၤဃိလဲၣ် တၢ်ဝဲန့ၣ်ပှၤသးသမူနီၤ အဝဲန့ၣ်န့ၣ် ဒီးဖဲဖဲအံၤန့ၣ် သမူသကိးသ့ၣ် တနံၤညါအံၤန့ၣ် တဲဝဲဒၣ် Ukraine ခးလီၤတဲာ်ဝဲဒၣ် Russia အကဘီယူၤ ခံဘ့ၣ်လၢကိးဝဲဒၣ် Su-38 ကဘီယူၤခး ဒီးနဲၣ်ပၠးဝဲဒၣ်ဒီး video လီၤတံၢ်လီၤဆဲး ဘၣ်ဆၣ်သနာ်က့ Russia ဟီဒုန့ၣ် တဟဲတဲဒၣ်နီတမံၤဒံးဘၣ်. တၢ်ဒ်အံၤဒုး မ့မ့ၢ်သပှၢ်တၢၢ်ဒုး အသဲတဘူၣ်စ့ၢ်ကီးဘၣ်မ့ၢ်နီၤ ဒီးဘၣ်မနုၤဃိလၢတၢ်အမဲာ်အမဲာ်ကညးစ့ၢ်ကီးလီၤလၢ Ukraine န့ၣ် ခးဝဲဒၣ်အကဘီယူၤ F-38 sorry Su-38 န့ၣ်လီၤ. ဒီးတၢ်ဟူးတၢ်ဂဲၤလၢ ဒုၣ်ဒါဒ်သိးလၢ Russia အ drone အကဘီယူၤန့ၣ် ယူၤဝဲဝီၤဝဲဒၣ်လၢ NATO အ ထံကီၢ်ကပီၤပၤဖဲန့ၣ် အါထီၣ်အါထီၣ်ကွ့ၢ်ကွ့ၢ်လီၤတနံၤဒီးတနံၤ သမူသကိးသ့ၣ်. အဃိသတးန့ၣ် Russia တၢ်ကူၣ်မ့ၢ်တၢ်မနုၤလဲၣ်. ပမ့ၢ်ကွၢ်လၢတၢ်ဒုးလၢ တၢ်ဒုးပျီပူၤန့ၣ် အတၢ်ဖးနးလံ. ကဲ တၢ်ကစီၣ်လၢအမုာ်ဖဲဖဲတခါန့ၣ် Ukraine န့ၣ် ဒိးန့ၢ်ဘၣ်ဝဲဒၣ်တၢ်ပျဲ green light လၢ အမဲရကၤကီၢ်ခိၣ် Donald Trump ဟ့ၣ်အီၤတၢ်ပျဲလၢအဝဲဒၣ်န့ၣ် တ့ဝဲဒၣ် မျိာ်အချံလၢအမ့ၢ်ဝဲဒၣ် Patriot Defense System အချံန့ၣ်န့ၣ်လီၤ. သးခုဒိၣ်မး သမူသကိးသ့ၣ်နီၤ, ယကွၢ်လီၤဒီး ယဖုဘၣ်ယသး, ယကွၢ်လီၤဒီး ယဆိကမိၣ်ဒီး မ့ၢ်တၢ်သးခုဖးဒိၣ်တခါလၢယသးခုစၢၤဝဲဒၣ် Ukraine အဝဲတၢ်တရီအံၤ သုထံၣ်ဝဲဒၣ် အိၣ်ဝဲဒၣ်တ pack အိၣ်ဝဲဒၣ်ဒီးမျိာ် အိၣ်ဝဲဒၣ်ဒီး battery အိၣ်ဝဲဒၣ်ဒီး radar နီၤ ဆီလီၤသးတခါခါခါ အပှ့ၤဒိၣ်ကတၢၢ်လၢဟီၣ်ခိၣ်ချၢလၢ ဒီတဖျၢၣ်တၢ်စုတၢ်ကဝဲၤလၢ defense န့ၣ် အပှ့ၤဒိၣ်ကတၢၢ် Patriot လီၤ. ဒီးလၢဟီၣ်ခိၣ်ချၢန့ၣ် ထဲဒၣ်လၢ Patriot တခါလီၤ. အဝဲဒီသဒၢဝဲဒၣ် ခးပိၢ်ဖးဝဲဒၣ် ballistic missile န့ၣ် missile လၢဟဲယူၤလီၤလၢဖးထီဒီးကွံာ်လီၤသးတရၢန့ၣ် လၢအဝဲဒၣ် defense လၢအဂၤန့ၣ် အတန့ၢ်ဘၣ်. ဒီးမ့ၢ်ဝဲဒၣ်အမဲရကၤတၢ်လီၢ်ဒီးအပှ့ၤဒိၣ်မးနီၤ တဆိကမိၣ်စးလဲၣ် တစူၢ်န့ၣ် အကကွဲၢ်သၢကထိညါနီၤ အစှၤကတၢၢ်န့ၣ် အကကွဲၢ်သၢကထိလၢ US dollar န့ၣ်လီၤ. ဒီး တမ့ၢ်တကကွဲၢ်ခံကကွဲၢ်ဘၣ်နီၤ ကကွဲၢ်သၢကထိလၢတစိၢ် တ pack မ့ၢ်နီၤ တ pack မ့ၢ်ဘၣ်တ set န့ၣ် တ set န့ၣ် အိၣ်ဝဲဒၣ်သၢ pack မ့ၢ်နီၤ ဒ်သိးပတဲန့ၣ် အဝဲန့ၣ်အ battery အဝဲန့ၣ်အ radar အဝဲန့ၣ် launcher န့ၣ် ဒီးအဝဲန့ၣ် သုသးခုကသ့ၣ်ညါဘၣ် ယဲဒ်တဲလိၤလိၤလီၤ ယသးခုက Ukraine ဒိၣ်မး ဘၣ်မနုၤဃိလဲၣ်နီၤ ဃ့ပှ့ၤဧါဒီးပှၤတဆါ ဃ့လိၤဧါဒီးပှၤတဟ့ၣ် ဃ့ယိယိဧါဒီးပှၤတဒိးန့ၢ်လီၤအဃိန့ၣ်န့ၣ် လီၢ်ခံကတၢၢ်န့ၣ် အကစၢ်ဃ့ညါဝဲဒၣ်လၢ license န့ၣ် ဟ့ၣ်တၢ်ပျဲဒီး ကီၢ်ခိၣ် Donald Trump တဲဝဲဒၣ်လၢ နီၢ်ကီၢ်ဒ်န့ၣ် တဲဝဲဒၣ်လၢ အခီပညီဟ့ၣ်တၢ်ပျဲလံ အမ့ၢ်တဲဟ့ၣ်တၢ်ပျဲန့ၣ် အသးဘၣ်မ့ၢ်နီၤ, အသးဘၣ်ဝဲလံ, ဒီးအဝဲတိၢ်ကီၢ်လိာ်သးဒီး Zelensky တဝီညါလၢအကတိၤတၢ်န့ၣ် အဝဲဘၣ်လၢ အမူးမုာ်ဆၢကတီၢ် ဘၣ်လၢအသးဂ့ၤဆၢကတီၢ် ပမ့ၢ်ဘၣ်တဲန့ၣ်မ့ၢ်နီၤ, အဝဲပတြၢၤဝဲဒၣ်ဒီး Zelensky တဂၤန့ၣ် အါထီၣ်ဝဲဒၣ်နနၤသးတဘျီညါထံဆးဝဲဒၣ်နီၤ, ဘၣ်နသု Ukraine quality ဖးဂ့ၤညါတဝဲဒၣ်မ့ၢ်နီၤ, အကနးတဘျီညါတဒ်သိးလၢညါမ့ၢ်နီၤ, အဃိန့ၣ် သုမၤကနးလီၤ, အဃိန့ၣ်လိၣ်ဘၣ်နီၤ ယကဟ့ၣ်လီၤဒၣ်ဝဲနၤ တၢ်ပျဲလၢနတ့ထီၣ်ဝဲဒၣ် Patriot အကစၢ်ချံသ့န့ၣ်လီၤ, ကျိချံမ့ၢ်နီၤ မလီၤချံတသ့ ဘျီဒ်န့ၣ် မၢလီၤထွဲဝဲဒၣ်က့လၢသုတဘၣ်ပံၤပူၤတဂ့ၤနီၤ, သုတဘၣ်ပဒုးပဒ့ၣ်ဒၣ်လၢအမဲရကၤလိၤတဂ့ၤနီၤ, အမဲရကၤဒီးဃ့တဟ့ၣ် အမဲရကၤဒီးဃ့ပှ့ၤတဆါ, ပဒုးပဒ့ၣ်ဒၣ်လၢယတဘၣ်, သုတဘၣ်ပဒုးပဒ့ၣ်ဒၣ်လၢအမဲရကၤတဘၣ်တမၤစၢၤသုလၢၤဘၣ်န့ၣ်တဂ့ၤနီၤ, ဘၣ်သ့ၣ်ညါတၢ်ဘျုးတၢ်ဖှိၣ်က့ၤ, အဃိန့ၣ် တၢ်ခဲလၢာ်ပှၤတဂၤဝဲ Zelensky thank you thank you နီၤ, စံးဘျုးစံးဖှိၣ်သးခုတၢ်ပညါန့ၣ် တဲမးတသ့လၢၤဘၣ်နီၤ, ကဲသးခုဒုးသးခုလံ, ဖု Trump န့ၣ် ကဘၣ်က့ၤတဲလီၤအသးဒ်လၢ company လၢအဝဲ Lockheed Martin နီၤ, တဘျုးဖျၢၣ်ညါလၢအဝဲသ့ၣ်တ့ဝဲဒၣ် Patriot တၢ်စုတၢ်ကဝဲၤ အ battery မ့ၢ်ဂ့ၤ အမျိာ်မ့ၢ်ဂ့ၤန့ၣ် လၢန့ၣ်တရၢကပျဲကဘၣ်ဆၣ်န့ၣ် ဖု Trump ဘၣ်န့ၣ်မ့ၢ်ဘၣ် သးဆိကမိၣ်သးလၢသးမ့ၢ်က့ၤတဲန့ၣ် ပြဲလီၤမ့ၢ်နီၤ, သးမ့ၢ်က့ၤတဲအဝဲသ့ၣ်န့ၣ် သး order မ့ၢ်လီၤန့ၣ် အဝဲသ့ၣ်အဲၣ်ဝဲဒၣ်လီၤမ့ၢ်နီၤ, အဃိန့ၣ်န့ၣ် ဆူမဲာ်ညါနီၤ Ukraine န့ၣ် တၢ်လၢအလိၣ်ဘၣ်ဒိၣ်ကတၢၢ်ဒီးတၢ်လၢအလီၤတိၢ်ဒိၣ်ကတၢၢ်န့ၣ် မ့ၢ်ဝဲဒၣ် မျိာ်တၢ်ဒီသဒၢလၢအဘၣ်ကွၢ်ဆၢၣ်မဲာ်ဝဲဒၣ်ဒီး Russia ဟဲခးလီၤအီၤန့ၣ်လီၤ. ဒီးခဲခဲအံၤဒုးန့ၢ်ဘၣ်လံ, န့ၢ်ဘၣ် green light လံနီၤ, ကစးထီၣ်တ့ထီၣ်လၢသီန့ၣ် safety မူကီးသ့ၣ်နီၤ, ကကဲထီၣ်ဝဲဒၣ် target လၢ Russia ကဒီး နတ့လၢနကီၢ်ပူၤန့ၣ် Russia က target နၤနီၤ. ဒီးလီၤလီၤဆဲးခဲခဲအံၤန့ၣ် တချုးလၢတ့ကဲထီၣ်ဒံးဘၣ်န့ၣ် အကလိၣ်ဘၣ်ဒံးဝဲဒၣ်လၢသိၣ်မှံၤန့ၣ် ကဘၣ်ဟဲမၤစၢၤအီၤလၢ Russia မ့ၢ်ဟဲခးအီၤလီၤ. ဘၣ်မနုၤဃိခဲခဲန့ၣ် Ukraine န့ၣ် deep strike မ့ၢ်နီၤ, တၢ်လၢ deep strike န့ၣ် အဝဲခးန့ၢ်ဒၣ်ယိာ်ယိာ်ဆူ Russia ကီၢ်မိၢ်ပှၢ်ပူၤ မ့ၢ် Moscow မ့ၢ်မနုၤအမတၤနီၤ, ဖဲပှၤသံကွၢ်ဝဲဒၣ်ကီၢ်ခိၣ် Donald Trump ကတိၤတၢ်ဒီး Zelensky အဆၢကတီၢ်ဒီး မၤတၢ်ကစီၣ်ဖိသံကွၢ်ဝဲဒၣ် ကီၢ်ခိၣ် Donald Trump န့ၣ်လၢ ခီပညီ တဲဝဲဒၣ် Putin ကွဲမုာ်နၤလၢလဲၤ visit မ့ၢ်နီၤ, လဲၤဟးဝဲဒၣ်ဆူ Moscow Russia အဖီခိၣ်န့ၣ် နကလဲၤဧါနီၤ, ဘၣ်ဝဲသ့ၣ်တဲဒၣ်လီၤနံၤဘၣ်နံၤ အကဲဒ်သိးလၢ joking မ့ၢ်တဲနံၤယါမ့ၢ်နီၤ, ဖု Trump တဲဝဲဒၣ်ဒီး သးတသ့ၣ်ညါဘၣ် သးတဲတဘၣ်မ့ၢ်နီၤ, ခဲခဲန့ၣ် သးအိၣ်လၢ position အီၤန့ၣ် သးဘၣ်ကနၣ်ထံတကဲး ဘၣ်မနုၤလၢအဝဲဆ့ၣ်နီၤဝဲဒၣ်လၢ အမဲရကၤကီၢ်ခိၣ် အခံဆ့ၣ်နီၤန့ၣ် အ position အပတီၢ်ဝဲန့ၣ် တကြၢး visit ဝဲဒၣ် ဒုၣ်ဒါ တကြၢး visit ဝဲဒၣ်ထံကီၢ်ကဲကဲန့ၣ်ဘၣ်မ့ၢ်နီၤ, အဃိသတးန့ၣ် ဘၣ်မနုၤလဲၣ် ခဲခဲအံၤဒီး ကဲဝဲဒၣ်လၢ အမ့ၢ်ပျဲလီၤန့ၣ် ပျဲလီၤဝဲဒၣ်လၢအပှၤသ့နာ်က့ အမ့ၢ်ကလဲၤလၢဝဲကစၢ်ဒ်န့ၣ် ဖျါသးလၢ တကြၢးဘၣ်မ့ၢ်နီၤ, အဃိန့ၣ် သးဘၣ်ဆိကမိၣ်တစဲးဖိန့ၣ် မ့ၢ်သးလဲၤတလဲၤ ဖဲဖဲန့ၣ်လီၤဒီး Zelensky တဲဂ့ၤလိာ်ကွဲအီၤလၢ နတလဲၤဘၣ်န့ၣ်ဂ့ၤ တဲဝဲဒၣ် ဘၣ်မနုၤဃိလဲၣ် ခဲခဲ Moscow န့ၣ် ဘၣ်ဝဲဒၣ်ဒီး Russia, sorry, Moscow နီၤ, Russia အဝ့ၢ်ခိၣ်န့ၣ် ဘၣ်ဝဲဒၣ်ဒီးသး drone န့ၣ် ကိးမုၢ်နံၤဒဲးလီၤ. အဃိန့ၣ် နမ့ၢ်လဲၤဒီး နကဘၣ်ပာ်ဖုးဒီးအဝဲဒၣ် Ukraine drone အဝဲလဲၤတဲဝဲဒၣ်က့ၤန့ၣ် ခီလၢနဂၤန့ၣ် မ့ၢ်ဘၣ်ဒီးသးတဂ့ၤဝဲဒၣ်ကကိၢ်လိာ်ထီၣ်တၢ်အံၤန့ၣ် နာ်က့အတဲအူလီၤဒီးအဝဲသ့ၣ်နံၤမ့ၢ်နီၤ, ကဲဒ်သိးလၢတဲနံၤဒၣ်တမံၤန့ၣ် ဘၣ်မနုၤလဲၣ် ခဲခဲန့ၣ် အဝဲဒၣ် Donald Trump န့ၣ် ကထံၣ်ဘၣ်ဝဲဒၣ်လၢ Ukraine proof န့ၣ် Ukraine မၤပျးလၢအဝဲသ့ၣ်ခဲအံၤအကံၢ်အစီန့ၣ် န့ၢ်တုၤဖဲလဲၣ်. Ukraine တဲဝဲဒၣ်ဝံၤလံနီၤ, မ့မ့ၢ်လၢခီၣ်ကျဲန့ၣ်တလိၣ်ကိၢ်ဘၣ် အဝဲသ့ၣ်ထံၣ်ဝဲဒၣ်န့ၣ် ခဲခဲန့ၣ် တၢ်ဒုးန့ၣ် တၢ်ကဆၢတဲာ်ကီးလၢကလံၤကျါလီၤ. ဒီးအဝဲသ့ၣ်ညါ အဝဲသ့ၣ်န့ၣ် deep strike နီၤ, ခးနုာ်တၢ်လၢ Russia ကီၢ်မိၢ်ပှၢ်န့ၣ် ခဲခဲန့ၣ် ပထံၣ်ဝဲဒၣ်လၢ Russia န့ၣ် အတၢ်ဘၣ်ဒိဘၣ်ထံးန့ၣ်နးမး သနာ်က့န့ၣ် အသ့ၣ်ညါဝဲ လၢ Ukraine န့ၣ် သးမ့ၢ်ခး Russia န့ၣ် Russia န့ၣ် ကဟဲကခးခိၣ်ခံသးလီၤ. အဃိန့ၣ် အဝဲလိၣ်ဘၣ်ဝဲဒၣ်မျိာ်တၢ်ဒီသဒၢတခါန့ၣ်လီၤ. ဒီးခဲခဲန့ၣ် အကန့ၢ်ဘၣ်ဝဲဒၣ်လံ, အကန့ၢ်ဘၣ်ဝဲဒၣ်လၢအကစၢ်တ့ဝဲဒၣ်သ့လံ. အတ့ဝဲဒၣ်မ့ၢ်ကဲထီၣ်ဘျီဒ်န့ၣ် ကဲအဝဲထံကဒီးဝဲဒၣ်လၢမူကပိာ်လိၤမ့ၢ်န့ၢ်လၢ Russia drone, sorry, Russia အမျိာ် ballistic missile မ့ၢ်ဟဲလီၤတ့ၢ်မ့ၢ်န့ၢ်န့ၣ်န့ၣ် လၢအဂီၢ်န့ၣ် တၢ်ကီတၢ်ခဲတအိၣ်လၢၤဘၣ်. အဝဲထံဝဲဒၣ်လၢ ground နီၤ, လၢ ground န့ၣ် လၢအဝဲဒၣ်ခီၣ်ကျဲန့ၣ်န့ၢ်လံ, ဒီးထံကဒီးဝဲဒၣ်လၢမူကပိာ်လိၤမ့ၢ်န့ၢ်န့ၣ် အဝဲန့ၣ်က deep strike ဝဲဒၣ် ကခးနုာ်ဝဲဒၣ် Russia လဲၤကူလီၤတုၤလၢ Russia န့ၣ် ဟူးတန့ၢ်လၢၤဘၣ်. အန့ၣ်မးန့ၣ် တၢ်ဒုးကဝံၤဖဲန့ၣ်လီၤ တဲဝဲဒၣ်မ့ၢ်နီၤ. အဃိန့ၣ်န့ၣ် တၢ်ဒုးန့ၣ် တၢ်ကဘၣ်ဆၢတဲာ်ကီးလၢကလံၤကျါလီၤခဲခဲ ဘၣ်မနုၤလဲၣ် Putin န့ၣ် နမၤကလဲၣ်ကလဲၣ်န့ၣ် အဝဲတအဲၣ်ဒိးမၤဝံၤတၢ်ဒုးဘၣ်အဃိသတးန့ၣ် ဖဲလၢအဝဲကတၢၢ်လၢအဟူးမ့ၢ်တန့ၢ်ဘၣ်န့ၣ်ဒီး အဝဲကဆိကမိၣ်ထီၣ်ဝဲဒၣ်လၢကဘၣ်မၤဝံၤတၢ်ဒုးလီၤ. အဃိသတးန့ၣ် Ukraine တဃ့ဝဲဒၣ် တၢ်ဒ်သိးလၢညါတၢ်ဒုးစးထီၣ်ခီၣ်ထံးဘၣ် လၢညါန့ၣ် စးထီၣ်သးလၢခီၣ်ထံးန့ၣ် လိၣ်တၢ်ခဲလၢာ် စးထီၣ်လၢကါထဲး ခဲခဲတမ့ၢ်လၢထဲးသ့ၣ်မနုၤသ့ၣ်တလိၣ်ဘၣ်အါလၢၤဘၣ်နီၤ အဝဲခဲခဲန့ၣ် မ့ၢ်က့ၤကွၢ်က့ၤဝဲဒၣ် Ukraine အကံၢ်အစီန့ၣ် အလိၣ်ဘၣ်ဝဲဒၣ်ထဲမျိာ်တၢ်ဒီသဒၢတခါလီၤ. မ့မ့ၢ်လၢအဂၤန့ၣ် အဝဲသ့ၣ်ကစၢ်န့ၣ် နာ်လီၤသးလံ မၤဝဲဒၣ်သ့လံ ထံပှဲၤန့ၢ်လံ ဘၣ်မၤကလဲၣ် သ့ၣ်ညါဝဲဒၣ်ကၠီလံတၢ်ဒုးတၢ်လွံၢ်နံၣ်ဘျဲၣ်ဘျဲၣ်န့ၣ်ဧါ. အဃိသတးန့ၣ်ဒီး အဝဲတဃ့ဝဲဒၣ်လၢ ကျိခးတၢ်လၢၤဘၣ်, အတဃ့ဝဲဒၣ်ကါထဲးဘၣ်, အတဃ့ကျိ တဃ့တၢ် drone တဃ့တၢ်နီတမံၤလၢၤဘၣ်, အကစၢ်တၢ်အိၣ်လီၤကၠီလံ လိၣ်က့ၤဒၣ်ထဲလၢ defense အချံ Patriot တခါန့ၣ်လီၤ. ကဲခဲခဲ ပကက့ၤကွၢ်နုာ်ဝဲဒၣ်လၢ Patriot အတၢ်ဂ့ၢ်တၢ်ကျိၤစဲးဖိနီၤ, အဝဲ တဲဝဲဒၣ်ကဲကဲအံၤ အဝဲနီၤ Patriot သုမ့ၢ်ထံၣ်ဝဲဒၣ်တၢ်တရၢအံၤ အအိၣ်ဝဲဒၣ်တ pack တ pack နီၤ, ဒီး တၢ်ကစီၣ်တဲဝဲဒၣ်က့ၤ တ set န့ၣ် အကကွဲၢ် တ set န့ၣ် အကကွဲၢ်လၢအကထိ, 1000, 3000 ယဲၢ်န့ၣ် depend မ့ၢ်နီၤ, ဒီးဖဲဖဲအံၤန့ၣ် အမဲရကၤန့ၣ် တ့ဝဲဒၣ် Patriot အချံနီၤ, တၢ်မ့ၢ်ဃိလၢတၢ် defense defense လံနာ်က့န့ၣ် ကဘၣ်ခးလၢမျိာ်စ့ၢ်ကီးမ့ၢ်နီၤ, အမျိာ်န့ၣ် တနံၣ်ဘၣ်န့ၣ် န့ၢ်ဝဲဒၣ်အဖျၢၣ် 600 လီၤ. တနံၣ်ဘၣ်မး တနံၣ်အဖျၢၣ် 600, 500 something ဖဲန့ၣ်န့ၣ် ဖဲပာ်ကဲဒီးလၢတလါန့ၣ် ဖၠါမၠးယ့န့ၣ် အဖျၢၣ် 50 နီၤ, အဝဲဒၣ် Patriot ချံန့ၣ် တလါန့ၣ် အဖျၢၣ် 50 ဖဲန့ၣ်န့ၣ်, ဒီး Russia ဒ်န့ၣ် အဝဲခးဒီးတၢ်ဟီဒ်န့ၣ် တလါန့ၣ်ပှဲၤဖျၢၣ်လဲၣ်, တဖျၢၣ်လၢအကယၤနီၤ, တဖျၢၣ်လၢအကယၤဝဲ sorry, တလါန့ၣ်ခးဝဲဒၣ်အဖျၢၣ်လၢအကယၤ, မ့မ့ၢ်ဒ်န့ၣ်သၢဘျီန့ၣ် မ့ၢ်က့ၤဒွးက့ၤန့ၣ် အတကဲဘၣ်, အအိၣ်ဒံးဝဲဒၣ်လၢတၢ်ဘၣ်ယိၣ်အပူၤဒံးလီၤ. အန့ၣ်ဟီဒ်လၢအမဲရကၤအကစၢ်တ့ဝဲဒၣ် တနံၣ်န့ၣ် Patriot ချံန့ၢ်ဝဲဒၣ်အဖျၢၣ် 500 ဆူ 600, န့ၢ်ဒၣ်တမီၢ်မီၢ်န့ၣ်လီၤ. ပကကွၢ်စ့ၢ်ကီးလၢ Ukraine မ့ၢ်တ့ဝဲခဲကအု, တနံၣ်န့ၣ်ကန့ၢ်ဝဲဖျၢၣ်လဲၣ်, တနံၣ်န့ၣ်ကန့ၢ်ဝဲဖျၢၣ်လဲၣ်, ဒီးတမ့ၢ်လၢအတ့ဝဲခဲခဲဒီး အတၢ်ကကဲထီၣ်ခဲခဲဒီး အကသူဘၣ်ဝဲခဲခဲဒံးဘၣ်. အမဲရကၤကဘၣ်ဟ့ၣ်တၢ်ပျဲလံန့ၣ် ကဘၣ်ပျဲလီၤ ကဘၣ်ဆှၢလီၤန့ၢ်ဝဲဒၣ် ပှၤ engineer ပှၤ technology တၢ်ဖိတၢ်လံၤလၢအပီးလီလၢအလိၣ်သ့ၣ်တဖၣ်န့ၣ်လၢ Ukraine အဂီၢ်ဒီး ကဘၣ်စးထီၣ်မၤလိသးမ့ၢ်ဂ့ၤ တ့ထီၣ်ဝဲဒၣ်မ့ၢ်ဂ့ၤန့ၣ် ကတံာ်တာ်ဒံး လၢတၢ်ဘၢၣ်စၢၤခဲခဲဟီ လၢ Russia န့ၣ် ခးလီၤဝဲဒၣ် Ukraine လၢ ballistic missile တရၢန့ၣ်န့ၣ် တလါန့ၣ်အဖျၢၣ် 100, မ့မ့ၢ်ဒ်န့ၣ်သၢဖျၢၣ်န့ၣ် တကဲဘၣ်န့ၣ် ကဘၣ်တ့အါထီၣ်ဝဲဒၣ်န့ၣ်လီၤ. အဃိန့ၣ် နနၤယၤပှၤဘၣ်အိၣ်ခိးကွၢ်ဒံးဝဲဒၣ်လၢ Ukraine မ့ၢ်တ့လံဘျီန့ၣ် မ့ၢ်အတ့ဝဲဒၣ်အ speed မ့ၢ်နီၤ, အတၢ်ချ့န့ၣ် မ့ၢ်ကချ့ဒိၣ်န့ၢ်ဝဲဒၣ်လၢအမဲရကၤတ့ဒီး တၢ်တခါအံၤပာ်သူၣ်ပာ်သး, တၢ်ခါအံၤယအိၣ်တဂၤ ယဆိကမိၣ်ဃဲ ယဘၣ်သးထံၣ်မ့ၢ်နီၤ. ဘၣ်မနုၤလဲၣ် ပမ့ၢ်ကွၢ်လၢ Ukraine အတ့ထီၣ် အဒုးတၢ် 3 နံၣ် 4 နံၣ်နီၤ ဒုးခီခီ သံခီခီ ဘၣ်တ့ထီၣ်ဒီးအဝဲဒၣ်အကစၢ် drone ခီခီ ဒီးအကစၢ်ကျိခီကျီ မျိာ်ခီခီန့ၣ် တၢ်ဟဲထီၣ်ဝဲဒၣ် မျိုးမျိုး န့ၣ် အတၢ်ဖးချ့ညါ မ့ၢ်ကီးသ့ၣ် အဝဲအံၤလၢမ့ၢ်န့ၢ်ဘၣ်ဝဲဒၣ် technology တၢ်ကူၣ်ဘၣ်ကူၣ်သ့ဒီးတၢ်ခွဲးတၢ်ယာ်က့န့ၣ် ပကကွၢ်စၢ်ဝဲ အတ့ဝဲဒၣ် Patriot အချံမ့ၢ်န့ၢ်န့ၣ် အဝဲန့ၣ်မ့ၢ်တၢ်လီၤမၢကမၣ်ဖးဒိၣ်ညါလၢ မုၢ်ဂၤမးတဆိကမိၣ်ဘၣ်လၢ Ukraine န့ၣ် မၤတၢ်သ့တမီၢ်အံၤ ဘၣ်မနုၤလဲၣ် ခဲခဲဒၣ် prove ဝဲဒၣ်လံဒီးအဃိန့ၣ် အမဲရကၤထံၣ်ဘၣ်လံ သိၣ်မှံၤထံၣ်ဘၣ်လံ အါ ပှၤဝဲအံၤတကဘူၣ်ဘၣ် ဒီးထံပှဲၤန့ၢ်စ့ၢ်ကီးအဃိန့ၣ် ဝဲဒၣ်ဒုးအိၣ်ဒၣ်လၢပဘၣ်မၤစၢၤန့ၣ်လီၤ. ဒီးအဂၤတခါလၢ ဝဲဝဲအံၤ Zelenskyy ထံၣ်လိာ်သးဒီး NATO အခိၣ်နီၤ အဝဲ Mark Rutte န့ၣ် ဒ်သိးပတဲမဟါကုန့ၣ် အမဲရကၤဒီးသိၣ်မှံၤလၢ Europe NATO သ့ၣ်တဖၣ်န့ၣ်န့ၣ် NATO ပာ်ဝဲဒၣ်စ့တခါလၢ စ့တလိၣ်လၢအကကွဲၢ် 500,000 မ့ၢ်ဝဲ Euro စ့အကကွဲၢ် 500,000 န့ၣ် လၢကမၤဝဲဒၣ်တၢ်ဆါတၢ်ပှ့ၤ, တၢ်ဆါတၢ်ပှ့ၤမ့ၢ် ခီပညီတၢ်ပှ့ၤတၢ်ဆါဝဲဒၣ်တၢ်စုတၢ်ကဝဲၤလၢအမဲရကၤဒီး NATO လၢ Europe အဘၢၣ်စၢၤန့ၣ် တၢ်စုတၢ်ကဝဲၤတနီၤန့ၣ် အဝဲဒၣ်တၢ်ကလဲၤမၤစၢၤစ့ၢ်ကီးဝဲဒၣ် Ukraine ဖဲလၢတၢ်ဒုးမ့ၢ်တဝံၤဒံးဘၣ်န့ၣ်လီၤ. အဃိန့ၣ် နမူကီၢ်သ့ၣ် ပမ့ၢ်က့ၤကွၢ်က့ၤဝဲဒၣ် NATO လၢအအိၣ်ဝဲဒၣ်လၢ Europe န့ၣ် ဘၣ်ကွၢ်ထွဲဒီး အဝဲဒၣ် Ukraine က့ ဘၣ်ကွၢ်လီၤကစၢ်သးက့ ဘၣ်မၤစၢၤဒီး Ukraine က့ ဘၣ်က့ၤမၤစၢၤလီၤကစၢ်သးက့ အါစုအါဘျီဒီး အဝဲသ့ၣ်ထီၣ်တၢ်အိၣ်ဖှိၣ်နာ်က့န့ၣ် တၢ်ထံၣ်တလီၤပလိာ်ဘၣ် အ့ၣ်လိာ်ဝးလိာ်သး မၤစၢၤတကဲလၢၤက့ဘၣ် ဘၣ် Spain နီၤ ခဲခဲန့ၣ် Hungary န့ၣ် အကီၢ်ခိၣ်ထီၣ်လၢအသီတဂၤနာ်က့န့ၣ် အဝဲတအဲၣ်ဒိးမၤစၢၤဝဲဒၣ် Ukraine စ့ၢ်ကီးဘၣ် ဒီးအဝဲအံၤလၢ Ukraine အကီၢ်ခိၣ် Zelenskyy လဲၤထီၣ်တၢ်အိၣ်ဖှိၣ် NATO ဘျီညါမ့ၢ်တဲန့ၣ် အတၢ်ဖးမးညါ အမးလဲလဲလီၤ. အိၣ်ဒၣ်လၢဘၣ်ဟံးန့ၢ်တၢ်ဆၢကတီၢ်ဒီးလၢတၢ်ဒုးပျီပူၤနာ်က့န့ၣ် ခးလိာ်သးကိးမုၢ်နံၤဒဲးန့ၣ်လီၤ. ဒီး Ukraine န့ၣ် ခးခးခး deep strike ခးန့ၢ်တၢ်ယိာ်ယိာ် ဘၣ်မနုၤဃိလဲၣ် Ukraine တဲဝဲဒၣ်လံ ကယဲၢ်မ့ၢ်အဝဲ Russia အသိထၣ်လီၢ် ဘၣ်မနုၤဃိလဲၣ် တၢ်အဝဲ America intelligence မၤစၢၤအီၤက့ အဝဲသ့ၣ်ညါဝဲဒၣ် ဖံးကး GPS သ့ၣ်မတၤသ့ၣ်န့ၣ်ခဲလၢာ်လီၤ. တၢ်လီၢ်တၢ်ကျဲ အသ့ၣ်ညါဝဲဒၣ် Russia တၢ်လဲၤကၠီလံ အမ့ၢ်အဲၣ်ဒိးခးဝဲဒ်န့ၣ် ခးဝဲတုၤခဲလၢာ်လီၤ. အကစၢ်တဲဝဲဒၣ်လံ သးမ့ၢ်အဲၣ်ဒိးခးဒ်န့ၣ် အတၢ်တအိၣ်ခူသူၣ်နီတလိၣ်ဘၣ် လၢသးမဲာ်ချံဖးလၢ်န့ၣ် သးခးသံကိးဆၢကတီၢ်ဒၣ်လီၤ. အဃိသတးန့ၣ်နီၤ ကဲဖဲလၢအဝဲ defense အပတီၢ်တခါန့ၣ် defense မ့ၢ်အိၣ်လၢအဂီၢ်လံန့ၣ် အဝဲကခးဝဲဒၣ်ဆူန့ၣ်အလီၢ်ဒံး ဘၣ်မနုၤဃိလဲၣ် အဝဲမ့ၢ်ခး Russia ကဟဲခး အဝဲမ့ၢ်ခး Russia ကဟဲခးမ့ၢ်ဧါ. အဝဲခဲခဲတဖျါသးလၢအ defense န့ၣ် အတၢ်ဘူး အတၢ်တအိၣ်ဘၣ်အဃိသတးန့ၣ် အဝဲခးဝဲနာ်က့န့ၣ် ခးကဆှဲဒံး မ့ၢ်လၢ defense မ့ၢ် getting stronger မ့ၢ်ဆူၣ်ထီၣ်လံဘျီန့ၣ် Ukraine ကခးကျၢၤသးလီၤ. ကခးဝဲဒၣ်တုၤလၢအဝဲဒၣ် Russia န့ၣ် အလဲၤတသ့က့ၤတသ့ဟူးတန့ၢ်လၢၤဘၣ်န့ၣ် အကဘၣ်မၤဝံၤဒၣ်တၢ်ဒုးန့ၣ်လီၤ. အဃိဒီးပအိၣ်ခိးကွၢ်ဝဲဒၣ် Russia Ukraine တၢ်ဒုးန့ၣ် မ့ၢ်မတၤကနၢၤကဆူလဲၣ် ဒီးကနၢၤပိၢ်စၢ်ကလဲၣ် ကဆူပိၢ်စၢ်ကလဲၣ်. အိၣ်လၢ Russia အတၢ်ဒုးလၢ in history န့ၣ် Russia တဆူတၢ်ဒုးနီတဘျီဘၣ်. ဒီးအဝဲကဒုး Ukraine ခံနွံဒီးမၤသးကလီၤခဲ 4 နံၣ် 5 နံၣ် ဒီးမ့ၢ်အကဆူ အဆူတဆူန့ၣ် မ့ၢ်က့ၤကွၢ်ခဲခဲတကပၤန့ၣ် အဘၣ်ဒိဖးနးလံ. ဒီးခဲခဲန့ၣ် စးထီၣ်ဝဲဒၣ်ဖဲတနံၤညါအံၤ စးထီၣ်ဝဲဒၣ်ဖဲတနံၤညါအံၤန့ၣ် Russia ကီၢ်န့ၣ် အဝဲသ့ၣ် ပတုာ် export ဝဲဒၣ် diesel, diesel သိလၢကဲ diesel သိန့ၣ်မ့ၢ်နီၤ. တၢ်လၢ diesel သိန့ၣ် ပှၤသူအါဝဲဒၣ်လၢ ပာ်သူဝဲဒၣ်အါဒ်သိးလၢ စဲးဖီကဟၣ်လၢနဘၣ်ယူၤလၢတၢ်ဂံၢ်ဆူၣ်ဘါဆူၣ်နီၤ သ့ၣ်တဖၣ်န့ၣ်ဒ်သိးလၢ အဝဲချံကဘီ ဘၣ်ကါထဲးတၢ်တဖၣ်န့ၣ် အဝဲပာ်သူဝဲဒၣ်လၢ diesel သိအါမ့ၢ်နီၤ ဒီးခဲခဲန့ၣ် အဝဲတ export ဝဲဒၣ် တထုးထီၣ်ဆါဝဲဒၣ် diesel လၢၤဘၣ် အတၢ်လီၤစှၤ ဘၣ်မနုၤလဲၣ် Ukraine ယါဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် ဒ်သိးတမ့ၢ်လၢယါခဲအံၤပျ့ၣ်မုၢ်ဆ့ၣ်ထီၣ်ကဲထီၣ်က့ၤမးဒီး တမ့ၢ်ဘၣ်ဒီး မ့ၢ်ပျ့ၣ်မ့ၢ်ကဲထီၣ်န့ၣ် Ukraine က့ၤယါလီၤကထၢဒီး အဃိန့ၣ် တၢ်လၢအအိၣ်ပာ်ဝဲဒၣ်ခဲခဲန့ၣ် ဘၣ်ပာ်ကီၤဃာ်ဝဲဒၣ်လၢအကစၢ်ကီၢ်အဂီၢ်န့ၣ်လီၤ. အကစၢ်ကီၢ်အဂီၢ်မးလၢတလၢဘၣ်တမူကီၢ်သ့ၣ် အဃိန့ၣ် တလိၣ်ဆိကမိၣ်လၢကထုးထီၣ်ဆါလၢတဂ့ၤ အဝဲအံၤလၢ in history လၢ Russia တဘၣ်ကွၢ်ဆၢၣ်မဲာ်နီတဘျီဘၣ် လၢကလဲၤဒုးပှၤဒီး ပှၤကဟဲက့ၤယါခိၣ်ခံအီၤခဲခဲအံၤ ဒီးတၢ်ဂ့ၤတခါလၢ Ukraine န့ၣ် ဖဲလၢအဝဲသ့ၣ်တ့ထီၣ်ဝဲဒၣ်အကစၢ် drone ကစၢ်စုကဝဲၤကစၢ်မနီၤသ့ ဒီးအဝဲလဲၤခးဘၣ်ဝဲဒၣ်တၢ်လၢ Russia အကီၢ်ပူၤန့ၣ် အနီၢ်ကီၢ်န့ၣ် အဆိကမိၣ်ဝဲလၢအခီၣ်ထံးလံ သနာ်က့လၢအပူၤကွံာ်န့ၣ် အသူဝဲဒၣ်ပှၤတၢ်စုတၢ်ကဝဲၤမနီၤအဃိန့ၣ် ပှၤတဟ့ၣ်အပျဲၢ်လၢ က deep strike ဘၣ် ကခးန့ၢ်နီၢ်ကီၢ်န့ၣ် မၤတသ့ဘၣ်. ခဲခဲန့ၣ် အကစၢ်တၢ်ခဲလၢာ်ခဲဆ့န့ၣ် မတၤမးတအိၣ်တြီလၢၤဘၣ်အဃိန့ၣ် အဝဲခးဝဲဒၣ်ပူၤပူၤလီၤ. ဒီးဘၣ်ဒိသပှၢ်တၢၢ်လီၤလၢ Russia န့ၣ် အဃိန့ၣ် Ukraine န့ၣ် မ့ၢ်မၤဝဲဒၣ်ဒ်အံၤ မ့ၢ်သ့လၢအခီၣ်ထံးလံၤန့ၣ် ဘၣ်သ့ၣ်သ့ၣ်လၢတၢ်ဒုးန့ၣ် တယံာ်ဝဲဒၣ်တမီၢ်အံၤဘၣ်. ဘၣ်သ့ၣ်သ့ၣ်လၢ Russia န့ၣ် အဂံၢ်မ့ၢ်စၢ်ဆိန့ၣ် အတၢ်ဒုးန့ၣ် ကဝံၤထီၣ်ဝဲဒၣ်ဃဲးဃဲးလံ. သနာ်က့ ပီစးထီၣ်သးခဲ 2026 လီၤ ဒ်သိးပတဲန့ၣ် ပထံၣ်ဘၣ်ဝဲဒၣ်လၢ Ukraine န့ၣ် က့ၤခးခိၣ်ခံကဒါဝဲဒၣ် တမ့ၢ်လၢ counter offensive တခါလၢၤဘၣ်. တမ့ၢ်လၢအိၣ်ခိးပှၤဟဲခးယၤဒီး ယဒီထီၣ်ဝဲဒၣ်ယ defense တခါတမ့ၢ်လၢၤဘၣ်နီၤ. ယအိၣ်ခိးနဟဲခးယၤဒီး ယကခးဆၢနၤတမ့ၢ်ဘၣ်. ခဲန့ၣ် ဝဲန့ၣ်လီၤဒီးယါဝဲဒၣ်န့ၣ်ဒီး သူဝဲဒၣ်လၢ air strike မ့ၢ်နီၤ. သူဝဲဒၣ်လၢကလံၤကျါန့ၣ်လီၤ တလိၣ်ခီၣ်ကျဲဘၣ် ပျၢ်လီၤ drone ပျၢ်လီၤမနီၤ လဲၤအံၤစ့လီၤ. Ukraine တ့ဝဲဒၣ် drone တနံၤတနံၤန့ၣ် ဒီဒူၣ်လၢအကစၢ်တ့ဝဲဒၣ်ချ့မးအပှ့ၤဘၣ်. အဝဲလၢမတဂၤမးလူၤဝဲဒၣ် Ukraine အခံတချုးဘၣ်ကဲမ့ၢ်နီၤ ပထံၣ်ဘၣ်ဝဲဒၣ်လၢ တၢ်နီၢ်ကီၢ်တၢ်အိၣ်သးအဖီခိၣ်န့ၣ်လီၤ. ဒ်လဲၣ်ဒ်လဲၣ်ဒီး Patriot အခါန့ၣ်ဒီး ပဘၣ်အိၣ်ခိးကွၢ်ဒံးတ့ဝဲဒၣ်န့ၣ်ဒီး ပဆၢမုၢ်လၢ်လၢ တၢ်ကစပံးထီၣ်ဝဲဒၣ် မ့ၢ်ချ့တကဲး မ့မ့ၢ်မ့ၢ်ဒ်န့ၣ် Russia ခးလၢ ballistic missile န့ၣ် အတၢ်ဘၣ်ဒိဘၣ်ထံးအဖးနးစ့ၢ်ကီးန့ၣ်လီၤ. အဝဲလၢမ့ၢ်တၢ်သူၣ်ဆူၣ်သးဆူၣ်ထီၣ်တခါဒီး တၢ်ဂံၢ်ဆူၣ်ဘါဆူၣ်ထီၣ်လၢပထံၣ်ဘၣ်ဝဲဒၣ် အမဲရကၤဟဲက့ၤကဒါဝဲဒၣ်ဒီး Ukraine အတၢ်မၤစၢၤ ဒီးယူရိၤသ့ၣ်တဖၣ်န့ၣ်ခဲန့ၣ် စဲး support ဝဲဒၣ် Ukraine ဒီးမ့မ့ၢ်ဒ်အံၤသၢပျၢၤဒီး ပကခိးကွၢ်စ့ၢ်ဝဲဆူမဲာ်ညါ Putin ဒီးအတၢ်ကဘၣ်အီၤဖးနးန့ၣ်လီၤ. သနာ်က့န့ၣ် အတၢ်ကူၣ်အိၣ် ပှၤတရၢန့ၣ် အတဆိကမိၣ်ဝဲဒၣ်ဒ်သိး Putin စၢ်မ့ၢ်တမ့ၢ်အဆိကမိၣ်ဝဲဒၣ်အထံဖိကီၢ်ဖိကမျၢၢ်အသးသမူဘၣ်. ဒ်သိး Zelenskyy တဲဝဲဒၣ်န့ၣ် တလါနသုးမ့ၢ်သံသၢကလး ခံကလး ခံကလးဘျဲၣ်သၢကလး နမၤပ့ၢ်ဝဲလဲၣ်. သနာ်က့န့ၣ် ထၢသုးတဒံးလီၤနီၤ. တၢ်ဘၣ်သးမၤတၢ်ဒုး အလီၢ်ကီၢ်ပှၤကီး ဒီးအဝဲဃ့ဝဲထီၣ်ဝဲန့ၣ်တဂၤန့ၣ် ဃ့ဝဲဒီးပှၤတဟ့ၣ်အီၤဘၣ်. ခဲခဲအံၤ ပဘၣ်အိၣ်ခိးကွၢ်လၢဝဲဒၣ် စကၠါန့ၣ် ကအိၣ်ဒံးဝဲဒၣ် တဘျုးဘဲးန့ၣ်လၢ Ukraine ဒီး Russia ခဲခဲအံၤမ့ၢ်နီၤ ဆူမဲာ်ညါန့ၣ် ပကထံၣ်ဘၣ်ဝဲဒၣ်လၢ မ့ၢ် Ukraine ဒီးကစးထီၣ်ဝဲဒၣ်ဒိၣ်န့ၢ်အလီၢ်န့ၣ်လီၤ. ဘၣ်မနုၤဃိလဲၣ် အတၢ်လီၤဖျဲၣ်လီၤအဃိန့ၣ် အိၣ်ဒၣ်လၢ defense တခါလီၤ. န့ၢ်ဘၣ်ဝဲဒၣ်လံ အဝဲဒၣ်အိၣ်ခိးကွၢ်နီၤ တမူတကိးသ့ၣ် ဒီးဖဲဖဲအံၤန့ၣ် ယကတဲဝဲဒၣ်စဲးဖိလၢ က့ၤဒၣ်လၢ NATO တၢ်အိၣ်ဖှိၣ်တစဲးဖိနီၤ Spain ဒီးအမဲရကၤခဲအံၤတဘၣ်လိာ်သးဘၣ်ဖးနးညါ တမူတကိးသ့ၣ်. အန့ၣ်ခီဒု NATO ဒီသုးဒီမုၢ်လီၤ. တၢ်ဂ့ၢ်တၢတထံၣ်လၢ Spain န့ၣ် တထံၣ်ဃုာ်ဝဲဒၣ်လၢအမဲရကၤမၢဝဲဒၣ် NATO မၤအါထီၣ်ဝဲဒၣ်က့ 5% တတူၢ်လိာ်ဘၣ် တမၤဘၣ်. အဝဲန့ၣ်န့ၣ် ဖုထြၢပုၢ်ထီၣ်ကွၢ်ဒၣ်လံနီၤ ပှၤမၤနတမၤ နဘူၣ်ဘၣ်အိးထီၣ် ဒီးခံထံၣ်တထံၣ်န့ၣ် ခီဖျိသးလၢ Iran တၢ်ဒုးမဟါကန့ၣ် Spain န့ၣ် တဒုးသူဝဲဒၣ်အမဲရကၤကဘီယူၤဒုးတၢ်ခးတၢ် ဘိသိသ့ၣ်တဖၣ်န့ၣ် ကၠီၣ်ထီၣ်ကၠီၣ်လီၤဝဲဒၣ်လၢအကီၢ်ဘၣ်အဃိန့ၣ် ကီၢ်ခိၣ် Donald Trump ပုၢ်ထီၣ်ဒီးကွၢ်ဒၣ်လံနီၤ တဲဝဲဒၣ်မ့ၢ် Spain တဲဝဲဒၣ်သိၣ်မှံၤခဲလၢာ်ကျါ Spain အနးကတၢၢ်လီၤဝဲဒၣ် အအၢကတၢၢ်လီၤမ့ၢ်နီၤ တဲဝဲဒၣ်တကျၢၢ်ဘၣ်အဃိန့ၣ်န့ၣ် ဟ့ၣ်လီၤဝဲဒၣ်တၢ်ကလုၢ် မၢဝဲဒၣ်အပှၤန့ၣ်နီၤ မၤအါထီၣ်ဝဲဒၣ် tariff နီၤ တၢ်ခိတၢ်သွဲတၢ်ဒုး ဘီန့ၣ်န့ၣ် တဲဝဲဒၣ်တမၤ မ့ၢ်မၤလဲၣ်မၤကၤနာ်က့န့ၣ် တဲဝဲဒၣ်ဘၣ်ထၢထဲးန့ၣ် tariff မ့ၢ်နီၤ အဝဲတၢ်ခိတၢ်သွဲန့ၣ် ဒီးမ့ၢ်သ့န့ၣ် တဲဝဲဒၣ် တအဲၣ်ဒိးမၤဝဲဒၣ် trade နီၤ တအဲၣ်ဒိးမၤဝဲဒၣ်ပနံာ်တၢ်ကၤ တၢ်ဆါတၢ်ပှ့ၤဒီး Spain ထံကီၢ်လၢၤဘၣ်နီၤ တဲဝဲဒၣ်အံၤန့ၣ် တဲအါလိာ်သးဖးကၠါညါခဲခဲလၢ Spain ဒီးအမဲရကၤန့ၣ် တဘၣ်လိာ်သးနီတစဲးဘၣ်မ့ၢ်နီၤ အံၤတခါလၢပထံၣ်ဘၣ်ဝဲဒၣ် တဘျီတခီၣ်န့ၣ် ဟဲဝဲဒၣ်အမျိုးမျိုး မူတကိးသ့ၣ်နီၤ လၢအဘၣ်လီၤတဂၤန့ၣ်ဘၣ်လီၤ လၢတဘၣ်လီၤဘၣ်ဂၤန့ၣ် ဖ့ၣ်ဆဲးလံတက့ၢ်လီၤ. ဒီးလၢလီၢ်ခံကတၢၢ်နီၤ ပကက့ၤ confirm ဝဲဒၣ်လၢမၤလီၤတံၢ်ဝဲဒၣ်တၢ်ကစီၣ်န့ၣ် NATO တၢ်အိၣ်ဖှိၣ်ဝံၤလံ ဒီးတၢ်လၢပသ့ၣ်ညါဝဲဒၣ်ရှဲရှဲပျီပျီလၢကီၢ်ခိၣ် Donald Trump မၤဝဲဒၣ်တခါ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 န့ၣ် လီၤဆီဒၣ် NATO န့ၣ် ဒီးသိၣ်မှံၤလၢအိၣ်ဝဲဒၣ်လၢ Euro NATO သ့ၣ်တဖၣ်န့ၣ် ဒ်လဲၣ်ဒ်လဲၣ်န့ၣ် အမဲရကၤန့ၣ် ကထုးဟးထီၣ်ကွံာ်ဝဲဒၣ်အသုးကယီကယီဒီး ကထုးဝဲဒၣ်ခဲလၢာ် ခီဖျိန့ၣ် ကမၤယံၤထီၣ်ကွံာ်အသးလီၤ တဟ့ၣ်ဝဲဒၣ်တၢ်ဒီသဒၢလၢ သိၣ်မှံၤလၢ Euro လၢၤဘၣ် သုကဘၣ်မၤထီၣ်က့ၤ သုကဘၣ်ဆၢထၢၣ်သုကၢ်ခီၣ်ဒ့ဒီးလၢတဒူၣ်န့ၣ် စးထီၣ်ဝဲဒၣ်ကယီကယီလံ ပထံၣ်အသိးပတဲန့ၢ်လိာ်သးအသိးန့ၣ်မ့ၢ်နီၤ ပာ်ဖှိၣ်သုးပာ်ဖှိၣ်က့ၤ ပာ်ဖှိၣ်ဝဲဒၣ်စုတၢ်ကဝဲၤန့ၣ်လီၤ. တဲဖဲလဲၣ်တဲတဲန့ၣ် အကတၢၢ်န့ၣ် ယသးခုစၢၤဝဲဒၣ် Ukraine ဒိၣ်မးလၢအဝဲ အတၢ်လီၤဖျဲၣ်လီၤဟိတခါအံၤန့ၣ် ဖုထြၢတမၤက့ၣ်အသးဘၣ်ဒီး ဖုထြၢန့ၣ် ဟ့ၣ်ဝဲဒၣ်တၢ်ခွဲးတၢ်ယာ်တၢ်ပျဲန့ၣ်လၢ ကတ့ထီၣ်ဝဲန့ၣ်လီၤ. အဃိန့ၣ် ယဲယဘၣ်သးထံၣ်လံမ့ၢ် Ukraine န့ၣ် ကတ့ဝဲဒၣ်တလါန့ၣ် ကန့ၢ်ပှဲၤဖျၢၣ်လဲၣ် တနံၣ်န့ၣ်ကန့ၢ်ပှဲၤဖျၢၣ်လဲၣ် ကမၤ surprise ပှၤလီၤ. ကမၤ surprise ပှၤသ့သ့မ့ၢ်နီၤ ပအိၣ်ခိးကွၢ်ဝဲဒၣ်တထံၣ်ဒီး ပလဲၤတၢ်ကစီၣ်တဘိအံၤ ပတဲဘၣ်လိာ်သးနီၤ တမူကီၢ်နီၤ ယဆိကမိၣ်သးလၢ တၢ်ကစီၣ်တဘိဒီး ကအိၣ်ဝဲဒၣ်ပှဲၤပှဲၤန့ၣ်လီၤ. ပကထံၣ်လိာ်သးလၢ tomorrow တၢ်ကစီၣ်န့ၣ်လီၤ. တၢ်ဘျုးဟါလၢဂ့ၤနၤလၢဂ့ၤကိးဂၤဒဲး.